ဂီၤလၢအဂ့ၤ ကိးဒံနီၢ်ဂၤဒဲး, သုမံမုာ်ကီးမနၤက့ၤဧါနီၤ, ယဲဒုးယမံမုာ်မုာ်လီၤ. ဒီးပဂဲၤထၢၣ်ဒီးကိးနံၤဒဲးန့ၣ် ပအိၣ်ဒီးတၢ်ဖံးတၢ်မၤနီၤ, ဒီးပမၤတချုးတဒါဘၣ်. ဘၣ်ဆၣ်ဒီးတဂီၤညါအံၤန့ၣ် ယသကိး ဒီးပှၤလၢအဲၣ်ဘၣ်ယၤလၢအကွၢ်ဝဲဒၣ် YouTube မ့ၢ် Facebook မ့ၢ်ဂ့ၤ အါဂၤဒၣ်ဝဲန့ၣ် အဝဲသ့ၣ်ဘၣ်ယိၣ်ဘၣ်ဘှီတၢ်လၢယဂီၢ်နီၤ, ဘၣ်ယိၣ်ဘၣ်ဘှီတၢ်လၢယဂီၢ်အဃိသတးန့ၣ် အဝဲသ့ၣ်တနီၤန့ၣ်စဲးဃီၤ phone, တနီၤန့ၣ်ဆှၢဃီၤယၤတၢ်ကလုၢ်, ဒီးတဲဝဲဒၣ်ယၤနီၤ, တဲဝဲဒၣ်ယၤလၢနီၤ အဝဲန့ၣ် သရၣ်မုၣ်ဧၢ, လီၤပျံၤဒိၣ်မး မူတတီတဲဒၣ်ဝဲအံၤ တဲဝဲဒၣ်လၢ အကပျၢ်လီၤဝဲဒၣ်နတၢ်ဂီၤလၢဘ့ၣ်ဆ့ဒၢ လၢနလဲၤမံဃုာ်ဒီး Bruce Lee ဧါနီၤ တၢ်သ့ၣ်တဖၣ်န့ၣ် ဒီးယတဲမ့ၢ်နီၤ သုကိၢ်သုဂီၤဘၣ်လဲၣ်, ယကစၢ်ဒၣ်ယဲန့ၣ် ယတကိၢ်တဂီၤဘၣ်နီၤ. မူတတီတဲဒၣ်လၢနီၤ အဝဲန့ၣ် တၢ်က report ယ Facebook မနုၤမတၤ, ဒီးယအဲၣ်ဒိးတဲဝဲဒၣ်မူတတီနီၤ နပာ်လီၤသးဒ်သိးနနၢ်ပၢၢ်တၢ် ဒီးနသ့ၣ်ညါတၢ် ဒီးနမၤပျံၤမၤဖုး ပှၤပိာ်မုၣ်ပိာ်မၢၤနီၤ, ကဲထီၣ်တၢ်သးတံာ်တာ်လၢပှၤလၢအအဲၣ်ယၤသ့ၣ်တဖၣ်နီၤ, ဒီးအဝဲသ့ၣ်တဲဒၣ်နီၤ ဒီး မူတတီမ့ၢ်ပျၢ်လီၤတၢ်ဂီၤဒ် သရၣ်မုၣ်မုၣ်အ့ဒီးအဝၤဒ်လီၤဖးလံ ဒ်ဘၣ်ဒီး ပမ့ၢ်ထံၣ်တၢ်ဂီၤခါဒ်နီၤ မံၤကဟးဂီၤသးကဟးဂီၤ နာ်က့နီၤ, ယကတဲနၤ မူတတီနီၤ, နမူနဒါအိၣ်မနုၤလဲၣ် နမ့ၢ်မတၤလဲၣ် ယတသ့ၣ်ညါဘၣ်နီၤ. တၢ်လၢယသ့ၣ်ညါန့ၣ် နဟးဃုခွဲးထီၣ်ပှၤဂ့ၢ်ပှၤကျိၤ ဒီးနတဲဝဲဒၣ် ဒီးနကမၤပျံၤမၤဖုးပှၤ, ဒီးယကတဲနၤနီၤ တၢ်လၢနအဲၣ်ဒိးပျၢ်လီၤန့ၣ် ပျၢ်လီၤစ့ၢ်ကီးနီၤ, ပျၢ်လီၤစ့ၢ်ကီး. ယတမ့ၢ်ပိာ်မုၣ်လၢဟးတဲအီၣ်ပှၤဂ့ၢ်လၢပှၤလီၢ်ခံဘၣ်. ဒီးယကတဲပျးနၤနီၤ, တၢ်လၢယကဟံးဂ့ၢ်ဝီနၤန့ၣ် အိၣ်ဝဲဒၣ်လီၤတံၢ်လီၤဆဲး, ပျၢ်လီၤနီၤ, ပျၢ်လီၤစ့ၢ်ကီး. နမ့ၢ်ပျၢ်လီၤန့ၣ် တၢ်ဝဲန့ၣ်ကကဲထီၣ်တၢ်အုၣ်ကီၤလၢယဂီၢ်. ဘၣ်မနုၤဃိလဲၣ်, ယလီၤဆူနၤသ့, ယလိာ်ကွီၢ်နၤလၢအမ့ၢ် defamation lawsuit သ့, ဒီးယကွၢ်လီၤဝဲဒၣ်လံ Canada Criminal Code အဝဲ 2981 နီၤ, a defamatory libel is matter published without lawful justification or excuse that is likely to injure the reputation of any person by exposing him to hatred, contempt, or ridicule, or that is designed to insult the person of or concerning whom it's published နီၤ. အဃိသတးန့ၣ် အဝဲန့ၣ် ယက share န့ၢ်သု screen တစဲး ဒ်သိးသုကထံၣ်ဝဲဒၣ် တၢ်ဝဲအံၤန့ၣ် မ့ၢ်ဝဲဒၣ်တၢ်သိၣ်တၢ်သီတၢ်ဘျၢနီၤ လၢနကမၤဘၣ်ဒိဝဲဒၣ်ပှၤတဂၤအသူအသ့ၣ်န့ၣ် နမၤဘၣ်ဒိတသ့ဘၣ်နီၤ, တၢ်သိၣ်တၢ်သီတၢ်ဘျၢလၢအဒီသဒၢဝဲဒၣ်. အဃိသတးန့ၣ် ယအဲၣ်ဒိးဟ့ၣ်ဝဲဒၣ်တၢ်ဒိနီၤ, ပိာ်မုၣ်အါဂၤသ့ၣ်အဂီၢ် နကနၢ်ပၢၢ်ဝဲဒၣ်နီၤ, တမ့ၢ်လၢယတဲထဲလၢယဂီၢ်ဘၣ်, ပိာ်မုၣ်အါဂၤအဒိနီၤ, တဘျီတခီၣ်န့ၣ် ပိာ်ခွါလၢနဘၣ်ထွဲမ့ၢ်ဂ့ၤ, နသကိးလၢနဘၣ်ထွဲမ့ၢ်ဂ့ၤ, လၢခံဒီးသးဟ့နၤဒီး ဟးဃုထီၣ်ဝဲဒၣ်တၢ်လၢကမၤဘၣ်ဒိဘၣ်ထံးနၤကအိၣ်ဝဲဒၣ်, ဒီးတၢ်သ့ၣ်တဖၣ်န့ၣ် တမ့ၢ်အမ့ၢ်အတီဘၣ်ဒီး ပဟးရၤလီၤဒီးဘၣ်ဒိဝဲဒၣ်နသူသ့ၣ်လၤကပီၤသ့, တၢ်သ့ၣ်တဖၣ်န့ၣ် ကွီၢ်ဘျီၣ်ပူၤန့ၣ် တၢ်သိၣ်တၢ်သီတၢ်ဘျၢအိၣ်ဝဲဒၣ်လၢကဒီသဒၢနၤအဂီၢ် ဒီးနလိာ်ကွီၢ်ဝဲဒၣ်ပှၤတဂၤန့ၣ်သ့, ဒ်ယဖးဖျါထီၣ်ဝဲဒၣ်ဖဲအံၤအသိးလီၤနီၤ, သုကထံၣ်ဝဲဒၣ်နီၤ, အဝဲအံၤန့ၣ် မ့ၢ်ဝဲဒၣ် Canada အတၢ်သိၣ်တၢ်သီတၢ်ဘျၢနီၤ, Criminal Code 298 Section 1 နီၤ, a defamatory libel နီၤ, defamatory စံးတၢ်န့ၣ် တၢ်မၤဘၣ်ဒိဝဲဒၣ်ပှၤတဂၤနီၤ, အမံၤအသၣ်အလၤကပီၤအသူအသ့ၣ်နီၤ, ဒီးဖဲအံၤန့ၣ်တဲဒၣ် it's a matter of publish နီၤ, မ့ၢ်ဝဲဒၣ်တၢ်လၢနရၤလီၤနီၤ, အဃိသတးန့ၣ် ဘၣ်သ့ၣ်သ့ၣ် မူတတီဆိကမိၣ်ဝဲဒၣ်လၢ ယမ့ၢ်ပာ်လီၤဒ်မုၢ်မုၢ်အ့ဒ် ဝံၤလံကတၢၢ်လံ အမံၤဟးဂီၤလံ ပှၤကတဲအီၤဒ်ကလီၤဖးနီၤ ယကတဲပျးနၤ တၢ်သိၣ်တၢ်သီကွီၢ်ဘျီၣ်အိၣ်ဝဲဒၣ်, ဒီးယကလိာ်ကွီၢ်နၤလၢစ့လၢအကၢကီၢ်ဝဲဒၣ်လၢယကဆ့ၣ်နီၤအီၣ်ဝဲဒၣ်. အဃိသတးန့ၣ်နီၤ, ယတဆိကမိၣ်ပှၤဒ်သိးမူတတီဝဲအံၤအကျိၣ်အစ့အိၣ်ဘၣ်, ဘၣ်ဆၣ်ဒီး ဟ့ၣ်ယၤစ့မ့ၢ်တန့ၢ်ဘၣ်န့ၣ် ယကမၤတုၤဝဲဒၣ်လၢအလီၢ်ဘၣ်လၢဃိာ်ပူၤ, ဒီးအဝဲအံၤန့ၣ်မ့ၢ်တၢ်သိၣ်တၢ်သီတၢ်ဘျၢတဲဝဲဒၣ်နီၤ, without lawful justification or excuse နီၤ ပှၤလၢအပာ်လီၤဝဲဒၣ် ပာ်ဖျါထီၣ် share ဝဲမ့ၢ်ဂ့ၤနီၤ, ဟးရၤလီၤဝဲဒၣ် နဂ့ၢ်နကျိၤ တၢ်ဂီၤမ့ၢ်ဂ့ၤနီၤ, တၢ်လၢကဘၣ်ဒိဝဲဒၣ် reputation နသူသ့ၣ်လၤကပီၤနီၤ, of any person by exposing to hatred နီၤ, ဒီးနရၤလီၤဝဲဒၣ်ဒ်သိး ပှၤကသးဟ့ဝဲဒၣ်ပှၤတဂၤန့ၣ်, အဃိသတးန့ၣ် မူတတီကရၤလီၤဝဲဒၣ် ယဂ့ၢ်ယကျိၤကဒဲဒ်သိး ပှၤကသးဟ့ဝဲဒၣ်နီၤ. Okay, ဝံသးစူၤဟဲတဲယၤ calm down တဂ့ၤနီၤ. တၢ်သိၣ်တၢ်သီတၢ်ဘျၢအိၣ်န့ၣ် ပှၤကဘၣ်နၢ်ပၢၢ်ဝဲနီၤ. အါစုအါဘျီန့ၣ် ပှၤကညီဖိသ့ၣ်တဖၣ်န့ၣ် တနၢ်ပၢၢ်တၢ်သိၣ်တၢ်သီတၢ်ဘျၢဘၣ်. ဆိကမိၣ်ဝဲဒၣ်လၢ social media free ဒီးမၤဖဲအသူၣ်အသးကန့ၢ်အဃိန့ၣ် ယက share ပၠးတစဲးနီၤ, ကဘၣ်ထွဲဒၣ်ပှၤအါဂၤနီၤ. အဃိသတးန့ၣ် ဒိကနၣ်ဝဲဒၣ်ထံထံဆးဆးနီၤ. ဘျီဒ်န့ၣ် contempt or ridicule နီၤ, ဒ်သိးလၢ ကူၣ်ထီၣ်ဖးလီၤ လၢကမၤဟးဂီၤနၤ, or that is designed to insult the person of or concerning whom it is published. မ့တမ့ၢ်ဘၣ်ဒီး လၢကမၤတရီတပါဝဲဒၣ်နီၤ ပှၤတဂၤဂၤနီၤ လၢကရၤလီၤဝဲဒၣ်တၢ်ဂ့ၢ်ဝဲအံၤနီၤ. အဃိသတးန့ၣ် mode of expression နီၤ, တၢ်လၢ defamatory libel န့ၣ်နီၤ အဝဲဒၣ်မ့ၢ်ဝဲဒၣ်တၢ်မၤဘၣ်ဒိဘၣ်ထံးဝဲဒၣ်ပှၤတဂၤနီၤ, ပှၤတဂၤ, ဒီးတမ့ၢ်ဝဲဒၣ်ထဲလီၤလၢန share ဝဲဒၣ်လၢ messenger သ့ၣ်မတၤသ့ၣ် ဒ်သိးမူတီတီတဲဒၣ်လၢတၢ်ကပျၢ်လီၤတၢ်ဂီၤသ့ၣ်မတၤသ့ၣ် အဃိန့ၣ် ဝံသးစူၤလဲၤတဲပၠးအီၤနီၤ. မူတီတီ ပျၢ်လီၤတစးခီ တၢ်လၢအိၣ်ဒီးနၤန့ၣ် ယတပျံၤဘၣ်, ဘၣ်မနုၤဃိလဲၣ် ယတဒိတၢ်ဂီၤဘ့ၣ်ဆ့ဒၢဘၣ်, ဒီးပှၤမ့ၢ် edit ထီၣ်ဒီး ပှၤမ့ၢ်မၤတရီတပါယၤဒ်န့ၣ်ဒီး ပှၤမ့ၢ်ပျၢ်လီၤန့ၣ် တၢ်သိၣ်တၢ်သီတၢ်ဘျၢအိၣ်, ဒီးဖဲအံၤန့ၣ်နီၤ တၢ်လၢပှၤနကဲဝဲဒၣ်အမဲရကၤဖိန့ၣ် နလဲၤလိာ်ကွီၢ်ဝဲဒၣ်ပှၤ Canada သ့ဧါ, သ့, ဒီးယကပၠးနၤဖဲအံၤနီၤ, ယက share ဝဲဒၣ် screen အသီတခါ. Okay နီၤ, ဒီးဖဲအံၤန့ၣ် နကထံၣ်ဘၣ်ဝဲဒၣ် screen ဝဲအံၤန့ၣ် တဲဒၣ်ဒ်လဲၣ်, Yes, it is. The American could sue the Canadian in a court in Canada or America, whichever suit the case best နီၤ. ယတလိၣ်မးလၢယဘၣ်လဲၤလၢ Canada လၢကလိာ်ကွီၢ်ဝဲဒၣ်မူတီတီဝဲအံၤဘၣ်နီၤ. ယအိၣ်လၢအမဲရကၤပူၤဒၣ်လဲာ်န့ၣ် ယတီထီၣ်ဝဲဒၣ်နီၤ lawsuit ကွီၢ်မ့ၢ်သ့ ယလိာ်ကွီၢ်သ့နီၤ. If the America is suing the Canada in Canada, the America will be treated as Canadian and get full right under the law. ဒီးယမ့ၢ်လဲၤလိာ်ကွီၢ်လၢ Canada ဒၣ်လဲာ်န့ၣ် Canada တၢ်သိၣ်တၢ်သီတၢ်ဘျၢတဝဲန့ၣ် ကဟ့ၣ်ယၤတၢ်ခွဲးတၢ်ယာ်လၢလၢပှဲၤပှဲၤ, တၢ်လၢအိၣ်ဒၣ်တမံၤလီၤန့ၣ် ယဘၣ်ပာ်ဖျါထီၣ်တၢ်အုၣ်ကီၤ. အဃိသတးန့ၣ် မူတီတီနီၤ နကဆိကမိၣ်ဝဲဒၣ်လၢနကဲပိာ်ခွါလၢအလုၢ်အပှ့ၤတအိၣ်နီၤ, နလုၢ်နပှ့ၤတအိၣ်ဘၣ်ဒီး နတမ့ၢ်ပှၤတဂၤလၢအအိၣ်ဒီးတၢ်ကူၣ်သ့ကူၣ်ဘၣ်ဘၣ်. တၢ်လၢအိၣ်ဒီးနၤန့ၣ်မ့ၢ်ဝဲဒၣ် နကဆ့ၣ်နီၤ, နကဃုခွဲးထီၣ်ပှၤဂ့ၤ, ဒီးနကတဲဆါပှၤ, နဟဲတဲယၤလၢ မဟါကၢန့ၣ် နတဲအါဒီး Bruce Lee, Bruce Lee တဂၤန့ၣ် အဂ့ၢ်အကျိၤန့ၣ် ပှၤသ့ၣ်ညါခဲလၢာ်ခဲဆ့ ပှၤလၢအသ့ၣ်ညါအီၤသ့ၣ်တဖၣ်, ဒီးတၢ်လၢ ယတဲဒၣ်ဒီးအကစၢ်ဝံၤလံ ယတဲအီၤနီၤ, နကူၣ်ထီၣ်ဖးလီၤလၢနကရၤလီၤယဂ့ၢ်ယကျိၤ နကတဲအီၤယဂ့ၢ်ယကျိၤ, ဘၣ်ဆၣ်ဒီးပှၤလၢနကတိၤတၢ်ဒီးအီၤတဂၤန့ၣ် record နကလုၢ်ဟးရၤလီၤန့ၣ် နတသ့ၣ်ညါဘၣ်. နတဲယၤဒ်လဲၣ်ဒ်လဲၣ်န့ၣ် တဘၣ်ဒိယသးဘၣ်ဒီးတဆါယၤဘၣ်, ဘၣ်မနုၤဃိလဲၣ် တမ့ၢ်လၢယမၤကမၣ်တၢ်ဘၣ်အဃိသတးန့ၣ်, ဘၣ်ဆၣ်ဒီးနကဲပိာ်ခွါနကတိၤတၢ်ဒ်န့ၣ် ဘၣ်ဒိနကစၢ်သူသ့အဃိ ယဟ့ၣ်ပလီၢ်နၤလၢနဂီၢ်, ပှၤလၢနကတိၤတၢ်တဂၤဂၤန့ၣ် ပလီၢ်သးမ့ၢ်ပှၤဒ်လဲၣ်. အဝဲန့ၣ်ယတဲ Bruce Lee အကစၢ်ဝံၤလံနီၤ, ဒီးတဲယၤလၢ သးကဃ့ကညးက့ၤယၤလၢ public နီၤ, ဘၣ်ဆၣ်ဒီးသးတဲအသ့ဘၣ်အဃိန့ၣ် ကွဲးန့ၢ်သး နာ်က့ ယဆိကမိၣ်အရ့တဒိၣ်ဘၣ် တလိၣ်နဃ့ကညးယၤဘၣ်, ဘၣ်မနုၤဃိလဲၣ်, တၢ်လၢပှၤဃ့ကညးနၤန့ၣ် ဘၣ်မ့ၢ်နစၢဃာ်ပှၤတၢ်ကမၣ်, ယတစၢဃာ်ပှၤတၢ်ကမၣ်နီတဂၤဘၣ်အဃိန့ၣ် တလိၣ်ဃ့ကညးယၤဘၣ်, ယတလိၣ်ဘၣ်တၢ်ဃ့ကညးဘၣ်. ဘၣ်ဆၣ်ဒီးတဂီၤညါအံၤန့ၣ် ခီဖျိလၢပှၤအါဂၤဘၣ်ကိၢ်ဘၣ်ဂီၤအဃိန့ၣ် ယဟဲဘၣ် share ပၠးဝဲဒၣ်နီၤ, မူတီတီ တဲဝဲဒၣ်လၢနီၤ ယဘၣ် delete ကွံာ်အဂ့ၢ်အကျိၤသ့ၣ်မတၤသ့ၣ်နီၤ, ယတစးထီၣ် share အဂ့ၢ်အကျိၤဘၣ်, ကိးနံၤဒဲးအဝဲတဲလီၤလၢ YouTube, Facebook အဃိသတးန့ၣ် မူတီတီဧၢနီၤ, နမ့ၢ်ဆိကမိၣ်သးလၢနနၢ်ပၢၢ်တၢ် နသ့ၣ်ညါတၢ် နအဲၣ်ဒိးပျၢ်လီၤတၢ်ဂီၤအဘ့ၣ်ဆ့အခိၣ်ခံအလီၤလးနီၤ, နကဲပှၤပိာ်ခွါတဂၤန့ၣ် နမ့ၢ်ဆိကမိၣ်လၢနပျၢ်လီၤတၢ်ဝဲန့ၣ်အဃိ ကဘၣ်ဒိယၤန့ၣ် ပျၢ်လီၤစ့ၢ်ကီးနီၤ, ဒီးတၢ်သိၣ်တၢ်သီတၢ်ဘျၢအိၣ်ဝဲဒၣ်နီၤ, ပှၤလၢအမၤပယွဲၢ်နၤ, ပှၤလၢအမၤတရီတပါနၤ, ပှၤလၢအမၤဘၣ်ဒိဘၣ်ထံးနသူသ့ၣ်လၤကပီၤန့ၣ် နလိာ်ကွီၢ်အီၤသ့နီၤ, ဒီးနအိၣ်လၢ Canada အဃိ ယအိၣ်လၢအမဲရကၤအဃိန့ၣ် တဘၣ်ဆိကမိၣ်ဝဲဒၣ်လၢနီၤ ယလိာ်ကွီၢ်နၤတသ့ဘၣ်တဂ့ၤ, ယလိာ်ကွီၢ်နၤလၢ Canada အကီၢ်ဘျီၣ်ပူၤသ့အသိး ယလိာ်ကွီၢ်နၤလၢအမဲရကၤအကီၢ်ဘျီၣ်ပူၤသ့စ့ၢ်ကီး, ဒီးတၢ်လၢနပာ်လီၤန့ၣ် တမ့ၢ်တၢ်လၢကကဲဘျုးလၢနဂီၢ်ဘၣ်, ဒီးတမ့ၢ်တၢ်လၢကမၤဘၣ်ဒိယၤဘၣ်. တၢ်တမံၤန့ၣ် တၢ်ကသ့ၣ်ညါဝဲဒၣ်လၢနမ့ၢ်ပိာ်ခွါတဂၤလၢအလုၢ်အပှ့ၤတအိၣ်ဘၣ်, လၢမၤဘၣ်ဒိဘၣ်ထံးပိာ်မုၣ်အသူသ့ၣ်လၤကပီၤ, ခံထံၣ်တထံၣ်န့ၣ် နကဘၣ်ကွၢ်ဆၢၣ်မဲာ်ဝဲဒၣ်ကီၢ်ဘျီၣ် ပထံၣ်တထံၣ်န့ၣ် ယ Facebook သ့ၣ် YouTube သ့ၣ်န့ၣ် န report ဒၣ်လဲာ်န့ၣ် ပှၤတ block ဘၣ်. ဘၣ်မနုၤဃိလဲၣ်, တၢ်လၢန report တၢ်န့ၣ် န report ထီၣ်န့ၣ် company ဒၣ်ဝဲလၢအမ့ၢ် Facebook ဒၣ်ဝဲ YouTube ဒၣ်ဝဲန့ၣ် ကနုာ်လီၤကွၢ်ဝဲလီၤ ပှၤ report အသိမ့ၢ်ဧါ, မ့တမ့ၢ်ဘၣ်န့ၣ် မတၤမးတ block နတၢ်ဘၣ်နီၤ. အဃိသတးန့ၣ် ပှၤလၢတနၢ်ပၢၢ်တၢ်သိၣ်တၢ်သီတၢ်ဘျၢန့ၣ် အါစုအါဘျီန့ၣ် အဝဲသ့ၣ်တဖၣ်ဆဲးကရၣ်အသး ထိၣ်ကဖိထီၣ်သး ဒီးဆိကမိၣ်ဝဲဒၣ်လၢ အကူၣ်မၤအၢမၤသီမၤဟးဂီၤနၤကသ့, ဘၣ်ဆၣ်ဒီး တမ့ၢ်ဝဲဒၣ် ပအိၣ်ဝဲဒၣ်လၢကီၢ်ပယီၤဘၣ်, ပအိၣ်ဝဲဒၣ်လၢကီၢ်အမဲရကၤ, ပအိၣ်ဝဲဒၣ်လၢကီၢ် Canada, တၢ်ခဲလၢာ်အိၣ်ဒီးတၢ်သိၣ်တၢ်သီတၢ်ဘျၢ လီၤဆီဒၣ်တၢ်ပိာ်မုၣ်သ့ၣ်တဖၣ်, ဒီးတၢ်ဝဲအံၤန့ၣ်တၢ်ဒိနီၤ ပိာ်မုၣ်သ့ၣ်တဖၣ်နီၤ ယဟ့ၣ်သု တၢ်ဝဲအံၤန့ၣ် တၢ်သိၣ်တၢ်သီတၢ်ဘျၢဝဲအံၤန့ၣ် အိၣ်ထီၣ်လၢမနုၤဃိလဲၣ်. အိၣ်ထီၣ်ဝဲဒၣ်လၢပူၤကွံာ်ပူၤကွံာ်သ့ၣ်န့ၣ် ပိာ်ခွါတနီၤန့ၣ် ပအဲၣ်တီဝဲဒၣ်ပိာ်မုၣ်မ့ၢ်ဂ့ၤ ဒီးအိၣ်သကိးဝဲဒၣ်မ့ၢ်ဂ့ၤ ဒီးဖဲလၢအအဲၣ်ဝဲအခါန့ၣ်နီၤ တဲဝဲကလုာ်မုၢ်နၤဆၢလီၤ. ဘၣ်ဆၣ်ဒီးတုၤမ့ၢ်မုၢ်တနံၤလၢပှၤမ့ၢ်ပာ်တ့ၢ်အီၤမ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် ကဟံးဝဲဒၣ်ပိာ်မုၣ်ဝဲန့ၣ်အဂီၤဒီး တၢ်လၢအတကြၢးတဘၣ်ဒီးဟးရှဲဝဲသ့ၣ် တၢ်ဝဲန့ၣ်န့ၣ် တၢ်ဝဲန့ၣ်န့ၣ် အဝဲန့ၣ် တၢ်သိၣ်တၢ်သီတၢ်ဘျၢဒီသဒၢဒၣ်ပိာ်မုၣ်နီၤ. ယတဲဒီးဖဲအံၤနီၤ ယတဟးဒိတၢ်ဂီၤဘ့ၣ်စ့ဒၢဘၣ်, ဘၣ်ဆၣ်ဒီးယအဲၣ်ဒိးစံးတၢ်န့ၣ် ပှၤတနီၤနီၤလၢအတၢ်ဂီၤဘ့ၣ်စ့ဒၢမ့ၢ်အိၣ်လၢပှၤတဂၤဂၤအိၣ်ဒၣ်လဲာ် မ့မ့ၢ်ဒၣ်လဲာ်န့ၣ် ပှၤပာ်လီၤနတၢ်လၢ YouTube Facebook ပူၤန့ၣ် တမ့ၢ်တၢ်အဖိးအသဲစးဘၣ်. အမ့ၢ်ပာ်လီၤဝဲန့ၣ် တၢ်သိၣ်တၢ်သီတၢ်ဘျၢဒၣ်ဝဲန့ၣ် နလိာ်ကွီၢ်သ့ ဒီးနလီၤအီၤစ့လၢအဘၣ်ဒိနၤ နတၢ်တူၢ်ဘၣ်သ့ၣ်ဒီးနတၢ်ဆၢကတီၢ်သ့ၣ်န့ၣ် နလီၤအီၤလၢစ့သ့ ဒီးအဟ့ၣ်ဝဲဒၣ်စ့မ့ၢ်တန့ၢ်ဘၣ်န့ၣ် နဃ့ထီၣ်ဝဲဒၣ်လၢ အဘၣ်မၤ အဘၣ်လီၤဝဲဒၣ်ဃိာ်လၢအနံၤသီမ့ၢ်ဂ့ၤ အဘၣ်မၤဝဲဒၣ် community တၢ်မၤဟးထၢတၢ်ကမှံၤလၢကျဲ ပဟးသ့တၢ်ဟးလီၤခွါသ့ၣ်သ့ဝဲဒၣ်န့ၣ်လီၤ. အဃိသတးန့ၣ် ယကတဲနီၤ မူတီတီ နကပတုာ်ဝဲဒၣ် နတၢ်လၢအတမ့ၢ်တတီ ဒီးနတၢ်ကတိၤဒုၣ်ဒွဲၣ်စံးအၢ ဒီးနတၢ်ဟးဆဲတိၢ်ဆဲခွဲဃုခွဲထီၣ်တၢ်သ့ၣ်တဖၣ်အံၤတဘျီဃီ နမ့ၢ်တပတုာ်ဘၣ်ဒီး နဆဲးလဲၤသ့ ဘၣ်ဆၣ်ဒီး ယၤန့ၣ်တမ့ၢ်လၢ ယကဟးကိးထီၣ်ပှၤဒီးသံကွၢ်နဂ့ၢ်နကျိၤဒီး တဲအီၤနဂ့ၢ်လၢ social media ပူၤဘၣ်. ယကဖီၣ်နၤလၢတၢ်သိၣ်တၢ်သီဘျီအံၤတထံၣ်ဃီ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် ဘၣ်ယိၣ်တၢ်တဂ့ၤ, နမ့ၢ်ထံၣ်မူတီတီတီထီၣ်ယဂီၤ ဘ့ၣ်ဆ့ဒၢဧါ ဘ့ၣ်ဆ့ခံဧါ တၢ်လၢအတကြၢးတဘၣ် ရှဲန့ၢ်ယၤခဲလၢာ်ခဲဆ့, ယကပာ်ဃာ်တၢ်အုၣ်ကီၤဝဲန့ၣ် ဒီးယကလဲၤထံၣ်လိာ်ဝဲဒၣ် ပှၤအၢပှၤသီတဒုအံၤ လၢကွီၢ်ဘျီၣ်ပူၤ. အဃိသတးန့ၣ် ဒီပုၢ်ဝဲၢ်မိၢ်ပၢ်သ့ၣ်တဖၣ် ယဃ့ကညးသု, ယတအဲၣ်ဒိးတဲအီၤပှၤဂ့ၢ်ပှၤကျိၤဘၣ်. ဘၣ်ဆၣ်ဒီး တၢ်လၢပှၤဟဲတဲယၤန့ၣ် ယမူဒါအိၣ်စ့ၢ်ကီးလၢယဘၣ်ရှဲ ဘၣ်မနုၤဃိလဲၣ်, ဘၣ်ဒိဝဲဒၣ်ယသူသ့ၣ်လၤကပီၤ ပှၤလၢအတသ့ၣ်ညါသ့ၣ်တဖၣ်န့ၣ် ကတဲအၢတဲသီယၤအဃိန့ၣ် ယရှဲဝဲဒၣ်. အဃိန့ၣ် အဝဲအံၤန့ၣ် မူတီတီ ကွၢ်လီၤန Canada တၢ်သိၣ်တၢ်သီတၢ်ဘျၢနီၤ, နမ့ၢ်အဲၣ်ဒိးမၤယၤန့ၣ် နၢ်ပၢၢ်တၢ်သိၣ်တၢ်သီတၢ်ဘျၢ ဒ်သိးအသုတဘျးက့ၤနခီၣ်တဂ့ၤနီၤ. မ့တမ့ၢ်ဘၣ်န့ၣ် ပကထံၣ်လိာ်သးလၢကွီၢ်ဘျီၣ်ပူၤလီၤအဝဲအံၤန့ၣ်. အဃိန့ၣ် ယတပျံၤဘၣ်. နဘၣ်သ့ၣ်သ့ၣ် နဆိကမိၣ်လၢနတဲဒၣ်ကျိာ်မဲာ်ကျိာ်နါ ဟးခွဲးထီၣ်ပှၤဂ့ၢ်ပှၤကျိၤတမ့ၢ်တတီဒီး အဝဲအံၤန့ၣ် Bruce Lee ကိးယၤခဲအံၤလီၤ. Facebook န့ၣ် ယကဖီၣ်ယကသံကွၢ်လီၤထံၣ်, ဒီးအဝဲန့ၣ် ယကတဲပှဲၤအံၤ ဝံသးစူၤရှဲ ဒုးသ့ၣ်ညါ မူတီတီ ပှၤအၢပှၤသီတဒုအံၤ, ပှၤတဂၤအံၤန့ၣ်နီၤ တကြၢးမးလၢအကဲဝဲဒၣ်ပှၤကညီဘၣ်နီၤ, တၢ်သူၣ်ဆးသးဖးတအိၣ်ဘၣ်, ဃုထီၣ်တၢ်လၢအတကြၢးတဘၣ်ဒီး ကမၤတၢ်လၢအတကြၢးတဘၣ်ဒီး ဆိကမိၣ်ဝဲဒၣ်လၢပှၤကပျံၤအီၤ, ဘၣ်ဆၣ်ဒီးယၤဝဲအံၤန့ၣ် ယတပျံၤဘၣ်. နအဲၣ်ဒိးပာ်လီၤယဂီၤဖဲလဲၣ်န့ၣ် ပာ်လီၤစ့ၢ်ကီး ပာ်လီၤစ့ၢ်ကီး, မုၢ်မဆါတနံၤညါအံၤန့ၣ် တၢ်တမ့ၢ်တတီနာ်က့သ့ၣ် ပှၤမၤဝဲ ပှၤ edit ထီၣ်ဝဲလီၤဂာ်တၢ်မ့ၢ်တၢ်တီအိၣ်ဒီဒူၣ်, ပှၤဟဲဆှၢန့ၢ်ယဂီၤအပူၤကွံာ်ဒီဒူၣ်လၢပှၤ edit ထီၣ်ယၤဘ့ၣ်ဆ့ဒၢ ဒီဒူၣ်လၢယ Messenger ပူၤနီၤ, ပှၤသ့ၣ်တဖၣ်န့ၣ် အကဲပှၤကညီဖိဒီး ယတမ့ၢ်ပှၤတဂၤလၢအအိၣ်ဒီးတၢ်သးဟ့ဘၣ်အဃိန့ၣ် ယတမၤနီတမံၤဘၣ်. ပှၤဟဲတဲယၤ နတမၤနီတမံၤဘၣ်လၢ နဒိဃာ်တၢ်ဂီၤသ့ နလဲၤတီၢ်လၢပလဲၤသ့ နမၤသ့, ယမၤသ့ဘၣ်ဆၣ်ဒီး ယတၢ်သးစူၤအိၣ်ပှဲၤန့ၣ် ဘၣ်ဆၣ်ဒီးတၢ်သးစူၤအိၣ်ဒီး limit လီၤ. တဘျီညါအံၤန့ၣ် ပာ်ထီၣ်စ့ၢ်ကီး ပာ်ထီၣ်လၢ Facebook ပာ်ထီၣ်လၢ YouTube ပူၤနီၤ, ဆှၢန့ၢ်ယၤတၢ်သ့ၣ်တဖၣ်န့ၣ် ခဲလၢာ်ခဲဆ့ ယကလဲၤထီၣ်ဝဲဒၣ်လၢကွီၢ်ဘျီၣ်, အဝဲန့ၣ်ကမ့ၢ်ဝဲဒၣ်ပှဲၤအံၤလီၤ. အဃိသတးန့ၣ် မူတီတီ နမ့ၢ်အဲၣ်ဒိးလၢတၢ်သ့ၣ်တဖၣ်အံၤပတုာ်န့ၣ် နပံးနထးခိၣ်န့ၣ်ဝံၤလီၤ. တလိၣ်နဟဲတဲအါတၢ်လၢယၤလၢၤဘၣ်. နမ့ၢ်တပံးနထးခိၣ်ဒီး နမ့ၢ်ဆဲးလဲၤဘၣ်န့ၣ် ပကတုၤဝဲဒၣ်လၢကွီၢ်ဘျီၣ်လီၤ. ယတဲဒၣ်ပှဲၤအံၤလီၤမ့ၢ်နီၤ. Okay နီၤ, တၢ်ဘျုးကိးဂၤဒဲးနီၤ, အဝဲအံၤန့ၣ် ကမ့ၢ်ဝဲဒၣ်ပှဲၤအံၤလီၤ.